တနံၤညါအံၤန့ၣ် ယကတဲပၠးသုဘၣ်ဃးလၢ အဝဲတနံၤညါကဲမုၢ်ဘူၣ်နံၤမ့ၢ်နီၤ, ကဲမုၢ်ဘူၣ်နံၤ အဝဲဒၣ်လၢ သလ့ၤလါထီၣ်ဝဲဒၣ်လွံၢ်သီဝဲယၤနီၤ, ကွၢ်လီၤတံၢ်ဝဲ မ့ၢ်သလ့ၤလါထီၣ်လွံၢ်သီ ကွၢ်လီၤတံၢ်မုၢ်နံၤမုၢ်သီကဲး အဝဲတနံၤညါဒုးလၢလါ January လၢတနံၤညါအံၤလၢလါ February ထီၣ် 1 သီမး, 2025 မး, 2025 လါ February ထီၣ် 1 သီ, မ့မ့ၢ်လၢပှၤကညီခီဒုးန့ၣ် တနံၤညါအံၤန့ၣ် အကဲဝဲဒၣ်သလ့ၤ, သလ့ၤဝဲဒၣ်ထ့ခိၣ်, ထ့ခိၣ်ထီၣ်ဝဲဒၣ်တနံၤညါအံၤန့ၣ် မုၢ်ဘူၣ်နံၤန့ၣ် ထ့ခိၣ်ထီၣ်ဝဲဒၣ်လွံၢ်သီ ထ့ခိၣ်ထီၣ်ဝဲဒၣ်လွံၢ်သီ, အဝဲဒၣ်မုၢ်ဘူၣ်နံၤ ထ့ခိၣ်ထီၣ်ဝဲလွံၢ်သီ 2764 မးနီၤ. အဝဲဒၣ်တနံၤညါန့ၣ် တၢ်လၢယကအဲၣ်ဒိးတဲပၠးသုဂီၢ်န့ၣ် ဘၣ်ဃးလၢ အဝဲတရူးအတၢ်ရဲၣ်တၢ်ကျဲၤလၢ One Belt One Road ဝဲန့ၣ်မးနီၤ, One Belt One Road ဝဲန့ၣ် ဘၣ်မနုၤဃိလဲၣ်န့ၣ် ပှၤက အဝဲ တၢ်ဂ့ၢ်တခါဃီဒုးန့ၣ် တရူးန့ၣ် အဝဲဒၣ် အမၤဝဲဒုးန့ၢ်တနီၤ တန့ၢ်ဘၣ်တနီၤ ဘၣ်ဆၣ်သနာ်က့ဒုး တရူးဒုးမၤဂ့ၤထီၣ်ပှဲၤကွ့ၢ်ကွ့ၢ်လီၤမး. အဃိန့ၣ် One Belt One Road ဝဲအံၤန့ၣ် ကကဲထီၣ်အဂီၢ်ဒုးန့ၣ် လီၤဆီဒၣ်တၢ်နမ့ၢ်ကွၢ်လၢဟီၣ်ခိၣ်ဂီၤလၢပှၤဆှၢလီၤဝဲလၢန့ၣ် လၢ CNN မးတခါန့ၣ် CNN ဝဲန့ၣ် One Belt One Road န့ၣ် အကျဲလဲၤယါက့ၤ အဝဲလဲၤယါအဃိန့ၣ် ပယီၤကီၢ်န့ၣ် နမ့ၢ်ကွၢ်က့ၤန့ၣ် ပှၤမၤဝဲဒၣ် ကပျးန့ၢ်သုဖဲအံၤ, ပယီၤကီၢ်န့ၣ် အိၣ်ဝဲဒၣ်ဖဲဖဲအံၤန့ၣ် အဝဲ One Belt One Road န့ၣ် အိၣ်ဖးလဲၢ်ကံၣ်ဒံးဧါ, အိၣ်ဝဲကၢအံၤန့ၣ် One Belt One Road န့ၣ် ပယီၤကီၢ်န့ၣ်အိၣ်ဝဲဖဲဖဲ, ပယီၤကီၢ်န့ၣ် ကဆှၢပျးန့ၢ်သုဖဲကဲး အဝဲအံၤန့ၣ် ကီၢ်ပတရူးတၢ်ရဲၣ်တၢ်ကျဲၤဝဲ ယသးလၢပှၤကညီဖိတနီၤ ပာ်ဒ့ၣ်ပာ်ကမၣ်လိာ်သးမနုၤလဲၣ်န့ၣ်, တၢ်လၢယအဲၣ်ဒိးတဲတခါန့ၣ် တရူးန့ၣ် အဝဲဒၣ် တၢ်လၢတရူးမၤဝဲခဲခဲန့ၣ် အပတီၢ်ဖးထီညါဘၣ်, ယကတဲပျးသုဖဲ, အဝဲန့ၣ် အဝဲကမၤ One Belt One Road န့ၣ် အကမၤ One Belt One Road န့ၣ် အကဘၣ်လဲၤခီဖျိဝဲဒၣ် အကဘၣ်လဲၤခီဖျိဝဲဒၣ် အကဘၣ်လဲၤခီဖျိဝဲကီၢ်ပယီၤဖဲပၣ်န့ၣ် ကီၢ်ပယီၤ ကီၢ်ပယီၤဖဲဒၣ်, ကီၢ်ပယီၤဖဲ, အဝဲကီၢ်ပယီၤ, အဃိန့ၣ်ဒီး အဝဲကီၢ်ပယီၤဝဲအံၤန့ၣ် လဲၤခီဖျိန့ၢ်ဂီၢ်ဒီးတရူးန့ၣ်အိၣ်ဝဲဖဲအံၤမး မ့ၢ်အကဘၣ်, အဃိန့ၣ် နမ့ၢ်ကွၢ်လၢ One Belt One Road န့ၣ် ဟဲလီၤဝဲဒၣ်, ဟဲလီၤဝဲဒၣ်လၢအံၤန့ၣ် တခါဒီးဟဲလီၤဝဲဒၣ်တုၤလၢအံၤလၢ ဟဲလီၤဝဲဒၣ်လၢအံၤ One Belt One Road န့ၣ်, မ့ၢ်န့ၣ်သုခါလၢလၢဂၤတခါ အဝဲ One Belt One Road န့ၣ်မးနီၤ, အဝဲန့ၣ် အအိၣ်လၢအံၤန့ၣ်ဟဲလီၤ, မ့ၢ်လီၤန့ၣ် အတၢ်န့ၣ်ဟဲလီၤဝဲဒၣ်တုၤလၢအံၤမး, ဟဲတုၤလၢအံၤ, အဝဲန့ၣ်လၢပယီၤကီၢ်ဃီန့ၣ်မးနီၤ, အဃိန့ၣ်ဒီး ဒ်သိး One Belt One Road ဝဲကန့ၢ်အဂီၢ်န့ၣ် တၢ်ဂ့ၢ်ကီ အဝဲကန့ၢ်အဂီၢ်န့ၣ် အဝဲကဘၣ်ဘှါရှဲဝဲတၢ်ဂ့ၢ်ကီ, ကီၢ်ပယီၤခဲအံၤန့ၣ် ခီဖျိလၢပှၤအ့ၣ်လိာ်သးဒုးလိာ်သးအဃိန့ၣ် အကဲထီၣ်ဝဲတၢ်တဘံၣ်တၢ် ကဲထီၣ်ဝဲတၢ်ကီတၢ်ခဲလၢတရူးကမၤဝဲဒၣ် အမူကျိၤဝဲၤကွာ်ဒိၣ်ဒိၣ်ထီထီအဂီၢ်, အဃိန့ၣ် ခီဖျိလၢတၢ်ဂ့ၢ်သ့ၣ်တဖၣ်အဃိန့ၣ်ဒီး ပထံၣ်ဘၣ်လၢတရူးန့ၣ် ဟဲဂ့ၢ်လီၤဝဲဒၣ်အသး, ခဲအံၤန့ၣ် တရူးန့ၣ်ဟဲလီၤဝဲဒၣ်လၢ ဖဲတကွဲး, ဟဲလီၤဝဲဒၣ်လၢဖဲတကွဲး ဟဲလီၤဝဲဒၣ်တကွဲး တကွဲးတကွဲးဖဲမး, အဃိန့ၣ်ဒီး တရူးန့ၣ်လၢခါဆူညါန့ၣ် တၢ်လၢကဘၣ်မၤဝဲန့ၣ်န့ၣ် ဒ်သိးတၢ်လၢ တၢ်တထံၣ်န့ၣ် အဝဲကဘၣ်ပဲာ်ဝဲဒ်သိးပှၤအမဲရကၤမ့ၢ်ပှၤယူရိၤသ့ၣ်တဖၣ်န့ၣ် ဒ်သိးလၢလဲၤနုာ်လီၤဂီၢ်စုဂီၢ်ခီၣ်လၢကီၢ်ပယီၤပူၤ သုတသ့လၢၤဒီးအဂီၢ်န့ၣ် အဝဲကဘၣ်ပဲာ်ဝဲလၢန့ၣ်လီၤ. မ့ၢ်လၢပှၤလၢအမဲရကၤ ပှၤလၢယူရိၤန့ၣ် အဝဲန့ၣ် ပှၤလၢအမဲရကၤဒီးယူရိၤန့ၣ် အလဲၤခီဖျိဝဲဒၣ် အလဲၤနုာ်လီၤဂီၢ်စုဂီၢ်ခီၣ်လၢကီၢ်ပယီၤသ့န့ၣ် လဲၤဝဲဒၣ်လၢ ဖဲကီၢ်ဆၢဖဲ ယိၤကီၢ်ကီၢ်ဆၢဖဲန့ၣ် ဟဲနုာ်ဖဲ အဃိန့ၣ် အဝဲကဘၣ်ပဲာ်ဝဲကျဲဝဲလၢန့ၣ်လီၤ. အပဲာ်ဝဲမ့ၢ်န့ၢ်လီၤန့ၣ် အဝဲန့ၣ် ကီၢ်ပယီၤတၢ်အိၣ်သးန့ၣ် အဝဲ control ဝဲန့ၢ်လံ ခီမီန့ၣ် ပယီၤန့ၣ် တရူးန့ၣ် အဝဲ control ဝဲကန့ၢ်အဂီၢ်န့ၣ် ကဘၣ် control ဝဲဒၣ် အကဘၣ်ပၢဃာ်ဝဲဒၣ် ခီမီန့ၣ် အကဘၣ်ပၢဃာ်ဝဲ ပယီၤနာ်က့တဲဝဲကဘၣ်န့ၣ် ပှၤလၢအဒုးပယီၤထီၣ်နာ်က့န့ၣ် အဝဲပၢဘၣ်ကန့ၣ် ပတဲလၢကနၢ်ပၢၢ်ညီညီန့ၣ် ပယီၤသုးလၢ NUG ဒီး လၢ ပယီၤသုးလၢမ့ၢ်အီၤလဲၣ်ဒီး ကဘၣ်အိၣ်လၢတရူးစုညါသး လၢ NUG တပၤဒီး ကဘၣ်အိၣ်လၢတရူးအစုညါသး ပှၤလၢအဒုးတၢ်လၢ အဝဲဒၣ်လၢကလုာ်လၢအဒုးထီဒါပယီၤသ့ၣ်တဖၣ် ကဘၣ်အိၣ်ဝဲဒၣ်လၢပယီၤစုညါသးမး. အဃိန့ၣ် လၢတၢ်ဂ့ၢ်ဝဲအံၤန့ၣ် တၢ်လၢတရူးကဘၣ်မၤဆူညါတခါန့ၣ် အဝဲကဘၣ်နုာ်လီၤဝဲကီၢ်ဆၢ လီၤဆီဒၣ်တၢ်လၢတရူးအဝဲယိၤကီၢ်ဒီး ယိၤကီၢ်ဒီး ကီၢ်ပယီၤကီၢ်ဆၢန့ၣ် တရူးကဘၣ်နုာ်လီၤပဲာ်လၢန့ၣ်လီၤ. အဃိန့ၣ် ပထံၣ်ဘၣ်လၢတရူးနုာ်လီၤလံခဲ, တရူးနုာ်လီၤဝဲလၢစွ့ကိၣ်ကိၤမ့ၢ်ဂ့ၤ, နုာ်လီၤဝဲဒၣ်လၢ ဃိၣ်သၢဖျၢၣ်မ့ၢ်ဂ့ၤ, နုာ်လီၤဝဲဒၣ်လၢထံခံမ့ၢ် နုာ်လီၤဒ်လၢရၤညီန့ၣ်, အဝဲန့ၣ် တရူးကဘၣ်ပဲာ်ဝဲကျဲ, ကဘၣ်နုာ်လီၤဝံၤလီၤန့ၣ် ကဘၣ်ပဲာ်ဝဲကျဲလီၤ. အဒိန့ၣ် ခဲခဲလၢ တၢ်ကစီၣ်ဒုးအိၣ်ထီၣ်န့ၣ် တရူးန့ၣ် ကဒုးအိၣ်ထီၣ်ဝဲဒၣ်ဖဲမဲၢ်ဆီးန့ၣ် တအိၣ်ဒီးတကအိၣ်ဝဲဒီးတရူးအရူ, ကိးဝဲဒၣ်လၢ TBCC, TBCC, Thailand Burma China, Thailand Burma China Committee န့ၣ် ကအိၣ်ထီၣ်ဖဲန့ၣ်, အဝဲန့ၣ် ကဘၣ်ပဲာ်ဝဲဒၣ်ဖဲန့ၣ်. ကဘၣ်ခိးလီၤအဝဲန့ၣ် ခီမီန့ၣ် ခါဆူညါန့ၣ် တရူးန့ၣ် အရူန့ၣ် အိၣ်ဝဲဒၣ်လၢမဲဆီးတဖျၢၣ်, ကအိၣ်လၢကၣ်စနဘူရံၤတဖျၢၣ်ဒီး ကအိၣ်ဝဲဒၣ်လၢရနီၤရၣ်ၡဘူရံၤန့ၣ်ဘၣ်တဖျၢၣ်, အခီမီတခီန့ၣ် နာ်က့န့ၣ် တၢ်လီၢ်တခါလၢခဲတရူးအံၤန့ၣ်န့ၣ် အဝဲလီၤဟိဒ်န့ၣ် ဖဲသုးက့ယဲၢ် လၢမဲဟီၣ်စီးတပၤန့ၣ် မဲဟီၣ်စီးလၢသုးက့ယဲၢ်တပၤန့ၣ် အဃိန့ၣ် ခါဆူညါန့ၣ် သုးက့ယဲၢ်န့ၣ် ယဆိကမိၣ်တရူးဘၣ် တရူးကနုာ်လီၤလီၤမး, တရူးကနုာ်လီၤဒီးမ့ၢ်လဲၣ် တရူးမ့ၢ်နုာ်လီၤသုးက့ယဲၢ်န့ၣ် တရူးန့ၣ် ကဘၣ်ဆီလီၤဝဲရူလၢ မုၢ်ယုၢ်လီၤ. ဘၣ်မနုၤလဲၣ်လၢကံၢ်မဲအီၤန့ၣ် တရူးန့ၣ် ဆီလီၤတန့ၢ်ဧါ, ဖဲကံၢ်မဲန့ၣ် အိၣ်ဒီးအမဲရကၤ အရူဖးဒိၣ်အဃိန့ၣ် ပမၤတသ့ဘၣ်, ကဘၣ်နုာ်လီၤ, ကဘၣ်နုာ်လီၤဝဲဒၣ်လၢကံၢ်မဲ, ကဘၣ်နုာ်လီၤလၢသုးက့ယဲၢ်, ကဘၣ်နုာ်လီၤလၢသုးက့ယဲၢ်လီၤန့ၣ် ကဘၣ်ပာ်လီၤရူလၢမုၢ်ယုၢ်လီၤတရူး, ယဆိကမိၣ်န့ၣ်ကဒိးဝဲဒၣ်အဃိန့ၣ်ဒီး အဝဲနုာ်လီၤဝဲယၤမ့ၢ်န့ၢ်မ့ၢ်လၢာ်လီၤန့ၣ် တရူးန့ၣ်နုာ်လီၤဝဲန့ၢ်မ့ၢ်လၢာ်လံတဘျီဃီန့ၣ် အဝဲန့ၣ် ဘၣ်ဃးလၢပှၤမုၢ်နုာ်ဖိသ့ၣ်တဖၣ်န့ၣ် ကဂီၢ်စုဂီၢ်ခီန့ၣ်ကီထီၣ်, ဒီးပှၤအိၣ်လၢကီၢ်မုၢ်နုာ်သ့ၣ်တဖၣ်န့ၣ် ကဆဲးတိဆဲးကိးန့ၣ်ကီထီၣ်, တဘျီဃီန့ၣ်ဂီၢ်ဒ်န့ၣ် ဒ်သိးလၢပှၤဒုးထီဒါဝဲပယီၤသ့ၣ်တဖၣ်အီၤဒ်န့ၣ် ကအိၣ်ဝဲလၢတရူးစုညါသးဂီၢ်, ခီမီန့ၣ် ကန့ၢ်ဂီၢ်န့ၣ် အဝဲန့ၣ် တၢ်လၢတရူးကဘၣ်မၤဝဲမးအဃိန့ၣ် ပမ့ၢ်ကွၢ်အသိးလၢအမၤဝဲဒၣ်လၢ တၢ်ဖီခိၣ်ဒီးမၤဝဲန့ၢ်မး ပတဲလဲၣ် မ့ၢ်တန့ၢ်အမျးကယၤပှဲၤပှဲၤဝဲဒၣ်န့ၣ်ဖးအါမး, ဒ်သိးလၢ လီၢ်ကၤမ့ၢ်ဂ့ၤ ဒ်သိးလၢကဆ့ကီၢ်မ့ၢ်ဂ့ၤ ယလၢဝးမ့ၢ်ဂ့ၤမး မၤဝဲန့ၢ်ဖးအါညါမး မ့ၢ်တန့ၢ် 100% ဘၣ်သနာ်က့န့ၣ် မ့ၢ်တန့ၢ်အမျးကယၤပှဲၤပှဲၤစ့ၢ်န့ၣ် န့ၢ်ဖးအဃိန့ၣ် တၢ်လၢတရူးကမၤဝဲဒၣ်န့ၣ် အိၣ်ဒၣ်တၢ်လၢအဝဲကဘၣ် ပဲာ်ဝဲဒၣ်ပှၤမုၢ်နုာ်ဖိကီၤလၤဝါ ပှၤတဲမးလၢပှၤကီၢ်မုၢ်နုာ်ဖိလၢအန့ၢ်လီၤ, ကဘၣ်ပဲာ်ဝဲန့ၣ် အဃိန့ၣ်ဒီး အဝဲန့ၣ်ဒီး ခဲကဲဒီးလၢကီၢ်အမဲရကၤဒီး ကီၢ်ခိၣ်ထီၣ်လၢသီတဂၤဒ်န့ၣ် ဖျါလၢအဝဲဒီး အတ မ့ၢ်လဲၣ် အတသူၣ်အိၣ်သးအိၣ်ဝဲဒၣ် ခီမီထံရူၢ်ကီၢ်သဲးဒိၣ်ဒိၣ်ဘၣ် သူၣ်အိၣ်သးအိၣ်လၢမုၢ်ကျိၤဝဲၤကွာ်လီၤ. အကမၤအီၣ်မုၢ်ကျိၤဝဲၤကွာ်တခါလီၤ. ဆိကမိၣ်အခိၣ်နူာ်ကိးဘိထဲက့လီၤမး အမဲရကၤကီၢ်ခိၣ်ခဲ အဃိန့ၣ်ဒီး အဝဲန့ၣ် ကဲဝဲတၢ်ခွဲးတၢ်ယာ်လၢတရူးဂီၢ်တခါမး လၢတရူးကနုာ်လီၤ မၤပှဲၤဝဲဒၣ် တရူးကနုာ်လီၤမၤပှဲၤဝဲဒၣ် တၢ်လီၤဟိလၢပှၤကီၢ်မုၢ်နုာ်ဟးထီၣ်သ့ၣ်တဖၣ်အဃိန့ၣ်ဒီး အဝဲန့ၣ် ဒ်သိးယတဲမုၢ်ကီၢ်လၢခါဆူညါန့ၣ် ဘၣ်သ့ၣ်သ့ၣ်သုးက့ယဲၢ်န့ၣ် တရူးကနုာ်လီၤဖဲန့ၣ် ဒီးတရူးန့ၣ်ကဘၣ်နုာ်လီၤပဲာ်ဝဲဒၣ်ဖဲန့ၣ်တဆူ အဃိန့ၣ် ခဲကဲဒ်လၢမဲဆီးလၢတရူးဒီးနုာ်လီၤန့ၢ်လံ. မ့ၢ်လဲၣ်တၢ်လၢနနုာ်လီၤကန့ၢ်အဂီၢ်န့ၣ် ပှၤဟီၣ်ခိၣ်ဖိန့ၣ် တဘျီတခီၣ်န့ၣ် တၢ်ဂ့ၢ်ကီမ့ၢ်ကဲ တၢ်ဟီၣ်ခိၣ်ဖိန့ၣ် ကမၤတံၤမၤသကိးနၤနၤ အမ့ၢ်ထံၣ်ဘၣ်တၢ်ကီတၢ်ခဲဘၣ်မၤတံၤသကိးတကိးနၤ အိၣ်အိၣ်န့ၣ် ကလဲၤဃ့မၤသကိးတမၤသကိး အဃိန့ၣ် တၢ်ကဲသိးလၢ အဝဲစွ့ကိကိၣ်ဒီးခ့ခ့ဖၣ်တၢ်ဂ့ၢ်န့ၣ် တရူးန့ၣ် လဲၤဒုးအိၣ်ထီၣ်တၢ်ကီတၢ်ခဲဖဲန့ၣ်ဝံၤလီၤန့ၣ် ဒ်သိးလၢယိၤန့ၣ် ဒ်သိးယိၤန့ၣ် ကအိးထီၣ်ဝဲကျဲလၢအဂီၢ်လၢအဝဲခဲနုာ်လီၤအဂီၢ်ဒၣ်ဝဲန့ၣ် တရူးလဲၤမၤဝဲဒၣ် အဃိန့ၣ်ဒီး လၢပယီၤန့ၣ်ကဲဘျုးလီၤ. ပယီၤန့ၣ် ပယီၤန့ၣ်သ့ၣ်ညါဝဲဒၣ် ပယီၤန့ၣ်သ့ၣ်ညါဝဲဒၣ် ယိၤကီၢ်ဆၢခဲလၢာ်န့ၣ် အမ့ၢ်အိၣ်ဒံးထီဘိန့ၣ် ပှၤလၢအဒုးပယီၤသ့ၣ်တဖၣ်န့ၣ် အကဒုးပယီၤထီဘိလီၤမ့ၢ်လဲၣ်. အလၢတၢ်အဝဲအိၣ်လၢအမဲရကၤဒီး အမဲရကၤဒီး အတၢ်ဆိကမိၣ်လဲၤဝဲဒၣ်သိးလၢ အမဲရကၤဒီး ဟးကၠီဆါဝဲဒၣ် federal မ့ၢ်ဂ့ၤ democracy မ့ၢ်ဂ့ၤ တၢ်သ့ၣ်တဖၣ်န့ၣ်ဒီး ပှၤပှ့ၤတၢ်ဒီဒူၣ်ဒီထၢယဲအဃိန့ၣ်ဒီး ပယီၤန့ၣ် အထံၣ်ဝဲဒၣ်သ့ၣ်တဖၣ်န့ၣ် ကတၢၢ်တသ့အဃိန့ၣ်ဒီး တရူးမ့ၢ်နုာ်လီၤမ့ၢ်န့ၢ်ခဲလၢာ်လံဘျီန့ၣ် အဝဲန့ၣ် ပှၤလၢအမဲရကၤ ပှၤလၢယူရိၤသ့ၣ်တဖၣ်န့ၣ် အနုာ်လီၤကဘၣ်ကီမး နုာ်လီၤဘၣ်ကီအဃိန့ၣ်ဒီး အဝဲန့ၣ် အဝဲန့ၣ်မ့ၢ်တၢ်ကဲဘျုးလၢပယီၤအဂီၢ်လီၤ ပယီၤထံၣ်ဝဲလီၤ. အဃိန့ၣ်ဒီး အဝဲန့ၣ် ပကဘၣ်သ့ၣ်ညါလၢတၢ်ကဆီတလဲသးလၢခါဆူညါန့ၣ် တၢ်လွံၢ်နံၣ်တီၢ်ပူၤ တၢ်ကဆီတလဲသးဖးအါညါမး. အဃိန့ၣ် ခဲခဲန့ၣ် ပယီၤန့ၣ် အကမၤတၢ်ဃုထၢန့ၣ် မၤဝဲသ့တမၤဝဲဘၣ်သ့ ကွၢ်လၢတၢ်မိၣ်န့ၢ်သးလီ ကွၢ်လၢအကမၤဝဲလီၤမး. နာ်က့တမံၤတမံၤဝဲန့ၣ် အဝဲန့ၣ် ပတဲမးလၢတၢ်ကဲသးလၢ ကီၢ်ပယီၤတၢ်အိၣ်သးန့ၣ် ပတဲလၢပှၤတဒူၣ်တဒူၣ်န့ၣ် အတၢ်မိၣ်န့ၢ်သးလီန့ၣ် မၤတၢ်လၢကစၢ်တၢ်လီၤ. တရူးနာ်က့မၤလၢကစၢ်မိၣ်တၢ်မိၣ်န့ၢ်သးလီလီၤ. ပယီၤနာ်က့မၤလၢကစၢ်မိၣ်တၢ်မိၣ်န့ၢ်သးလီလီၤ. နာ်က့န့ၣ် တၢ်လၢကဲထီၣ်သးန့ၣ် ပှၤလၢအဘၣ်ဒိဆါကတၢၢ်န့ၣ် မ့ၢ်ဝဲလၢယိၤအီၤ ယိၤဒီးအလဲၤဘျၢလီၤစ့လၢ ကိကိမ့ၢ် စွ့ကိကိမ့ၢ်ဂ့ၤ ခ့ခ့ဖၣ်ဒီးဖးအါညါ နာ်က့အဘၣ်ဒိဆါမး ဖျါလၢ အကဲဝဲထံကီၢ်တဘ့ၣ်လၢအကျဲဝဲဒၣ် ပှၤဘၣ်လဲၤခီဖျိဘၣ်ဝဲအထံကီၢ်လၢ တၢ်လံၣ်အီၣ်လီသ့ၣ်တဖၣ်န့ၣ် အဝဲန့ၣ် လဲၤဘၣ်ဒိဆါဝဲလၢယိၤမးနီၤ. အဃိန့ၣ် ယိၤဒီးဆိကမိၣ်အကမၤဃံးထီၣ်ဝဲဒၣ်မး ဒီး ဒ်သိးလၢတၢ်ဆါဝဲမ့ၣ်အူမ့ၢ်ဂ့ၤန့ၣ် ဒ်သိးလၢစွ့ကိကိမ့ၢ် ခ့ခ့ဖၣ်မ့ၢ်ဂ့ၤန့ၣ် ယိၤဆါမ့ၣ်အူဒီဒူၣ်မး ယိၤဆါဝဲဒၣ်တွံၢ်ဝဲဒၣ်မ့ၣ်အူပျံၤ ဒီးတၢ်သ့ၣ်တဖၣ်န့ၣ် အိၣ်ဒီဒူၣ်ဒီထၢညါ. အဃိန့ၣ်ဒီး တၢ်ကဲထီၣ်သးလၢကီၢ်ပယီၤတဝီညါန့ၣ် ယတဲလံ တၢ်လၢပယီၤမၤဝဲဒၣ် military coup န့ၣ် ပယီၤသုးဟံး ပယီၤသုးမီၤစိရိၤဟံး တၢ်စိတၢ်ကမီၤဝဲ အိၣ်ဝဲဒၣ်ဒီး mastermind လီၤ. အိၣ်ဒီးတၢ်ဆိကမိၣ်လၢအဒိၣ်အယိာ်သ့ၣ်တဖၣ်လီၤ. အဃိန့ၣ်ဒီး အဝဲန့ၣ် မ့ၢ်တၢ်တခါလၢ ကီဒိၣ်မး ဒီးကီကီခဲခဲဒိၣ်မးလီၤ. အဃိန့ၣ် ပမ့ၢ်တဲတၢ်ကတိၤလၢအလၢာ်န့ၣ် ခါဆူညါန့ၣ် အဒိခဲခဲယါဒီး စွ့ကိကိန့ၣ် တရူးဖးအါညါ ဆူညါဒီးနံၣ် 40 ဒီးန့ၣ် တရူးဖိလၢအအိၣ်ဖျဲၣ်လီၤသ့ၣ်တဖၣ် ဆူညါဒီးနံၣ် 40 န့ၣ် အဝဲသ့ၣ်တဖၣ်န့ၣ် ကကဲထီၣ်ဝဲဒၣ် ပှၤခိၣ်ပှၤနၢ် ပှၤဒိၣ်ကျိၣ်ဒိၣ်စ့သ့လီၤ. ဖဲန့ၣ်ဝဲလၢ ဟဲပာ်စၢၤလၢအမိၢ်ပၢ်ဒီးကျိၣ်ဒီးစ့လၢန့ၣ် အဃိန့ၣ် ခါဆူညါန့ၣ် စွ့ကိကိန့ၣ် ဘၣ်သ့ၣ်တၢ်ပှၤတီခိၣ်ရိၣ်မဲ တမ့ၢ်လၢပှၤကညီဘၣ်, အတမ့ၢ်လၢပယီၤဘၣ် ကကဲထီၣ်ဝဲတရူးလီၤ. စွ့ကိကိမ့ၢ်ဂ့ၤ ခ့ခ့ဖၣ်မ့ၢ်ဂ့ၤ လၢကၣ်စနဘူရံၤမ့ၢ်ဂ့ၤ လီၤဒၣ်လၢထံခံ ဘၣ်မနုၤဃိလဲၣ်န့ၣ် အဝဲန့ၣ်မ့ၢ်ဒၣ်တရူးအတၢ်ရဲၣ်တၢ်ကျဲၤတခါလၢ ကပၢဝဲဒၣ် ကမၤလဲၢ်ထီၣ်ဝဲဒၣ်အတၢ်ပၢတၢ်ပြး ကမၤလဲၢ်ထီၣ်ဝဲတၢ်စိတၢ်ကမီၤအဂီၢ် တၢ်လၢနကမၤလဲၢ်ထီၣ်တၢ်ပၢတၢ်ပြးတၢ်စိတၢ်ကမီၤန့ၣ် ခ့ခါဆၢကတီၢ်ဝဲန့ၣ် ကလဲၤဒုးထံကီၢ်တဘ့ၣ်ဒီးတဘ့ၣ်န့ၣ် နမံၤတဂ့ၤသၣ်တဂ့ၤဘၣ်အဃိန့ၣ် နကဘၣ်နုာ်လီၤလၢမုၢ်ကျိၤဝဲၤကွာ် တဘျီဃီန့ၣ် နကဘၣ်ပျဲလီၤဃုာ်ဒီးနထံဖိကီၢ်ဖိမ့ၢ်နီၤ. အဃိန့ၣ်ဒီး တရူးန့ၣ် အထံဖိကီၢ်ဖိအိၣ်အါမး, အထံဖိကီၢ်ဖိန့ၣ် အိၣ်ဒီဒူၣ်ဒီထၢလၢကဟးပျဲလီၤဝဲခး ကိးလီၤဝဲကိးလၢ relocation အဝဲန့ၣ်လၢကသုးလီၢ်သုးကျဲကမၤန့ၣ် အိၣ်ဒီဒူၣ်လီၤ. အဃိန့ၣ်ဒီး အဝဲန့ၣ်မ့ၢ်တၢ်တခါလၢတရူးမၤဝဲ, ဒီးယဆိကမိၣ်လၢခါဆူညါနာ်က့န့ၣ် သုးက့ယဲၢ်န့ၣ် တရူးကနုာ်လီၤမ့ၢ်နီၤ. အဂၤတမံၤဒီး ဘၣ်ဃးလၢပယီၤသုးဟံးတၢ်စိတၢ်ကမီၤဝဲန့ၣ် အကဲဘျုးကဲဖှိၣ်လၢပယီၤအဂီၢ်ခဲလၢာ်လီၤ. ပယီၤ NUG မ့ၢ်နုာ်အီၤဒီးပယီၤနုာ်လီၤ. အောင်ဆန်းစုကြည် မ့ၢ်နုာ်အီၤဒီး မ့ၢ်လဲၣ်မ့ၢ်နုာ်အီၤဒီးပယီၤနုာ်လီၤ. ပယီၤဒီး အောင်ဆန်းစုကြည် အဝဲမ့ၢ်အီၤလဲၤလီၤ စုကြည် မ့ၢ်ပာ်ဖှိၣ်လိာ်သးမၤသကိးတၢ်ဒီးပယီၤနုာ်လီၤ. ဘၣ်မနုၤဃိလဲၣ် အသုသ့ၣ်တၢ်တီၢ်န့ၣ် မ့ၢ်ဒၣ်လၢ က Burmanize ဝဲပှၤကိးဂၤဒဲးလီၤ. ခီမီန့ၣ် ပှၤလၢကီၢ်ပယီၤပူၤခဲလၢာ်န့ၣ် အကဘၣ်တူၢ်ဘၣ်ဒ်သိးအကဲပှၤကီၢ်ပယီၤဖိ, အကဘၣ်တူၢ်ဘၣ်ဝဲဒ်သိးလၢ အကဘၣ်မၤတၢ်လၢကီၢ်ပယီၤအဂီၢ်, ဒီးအသးကဘၣ်အိၣ်အဲၣ်ကီၢ်ပယီၤ, အတဘၣ်အသးတဘၣ်အိၣ်လၢလီၤမုၢ်လီၤဖးဘၣ်, အဝဲန့ၣ်မ့ၢ်တၢ်တခါလၢပယီၤမၤ, ဒီးပထံၣ်ဘၣ်လၢ တၢ်ပယီၤသုးဟံးတၢ်စိတၢ်ကမီၤတဝီညါန့ၣ် ပယီၤသုးသ့ၣ်တဖၣ်န့ၣ် ဆှၢထီၣ်ဝဲအပှၤ လၢပှၤကညီတၢ်လီၢ်ကိးတီၤဒဲးလီၤ. တမ့ၢ်ထဲပှၤကညီကလုာ်ကလုာ် ဃၣ်ဃၣ်အတၢ်လီၢ်လီၤမး. အဃိန့ၣ် ဒ်သိးပတၢ်လၢပတဲဒီးပှၤသုးက့ယဲၢ်သ့ၣ်တဖၣ်န့ၣ် ပှၤသုးက့ယဲၢ်အိၣ်လၢကစၢၢ်ခိၣ်ထၢၣ်န့ၣ် နမၢလဲၤလီၤအိၣ်လၢဝ့ၢ်တကူၣ်မးတလဲၤ, အတလဲၤဝဲဘၣ်လၢန့ၣ်ပံၤဒီးမ့ၢ်ဧါ. အဃိန့ၣ် ပယီၤသ့ၣ်ညါဝဲလီၤဒၣ်ဝဲန့ၣ် ဒ်သိးလၢ မ့ၢ်တလဲၤဘၣ်ဆိပယီၤတၢ်ခွါဒီး ခဲခဲဒီးပယီၤမၤဝဲဒၣ် သုးဟံးတၢ်စိတၢ်ကမီၤဝဲဒီး ပယီၤသုးန့ၣ် ဆှၢထီၣ်ဝဲဒၣ်အပှၤသ့ၣ်တဖၣ်လၢ ကဟဲထီၣ်လၢပှၤကညီတၢ်လီၢ်သ့ၣ်တဖၣ် ကထီၣ်အိၣ်ထီၣ်ဆိး ဟဲအိၣ်ဟဲအီၣ်လီၤလၢလၢခံန့ၣ် ပှၤကညီဖိသ့ၣ်တဖၣ်န့ၣ် ကထီၣ်ဖိန့ၢ်မါက့ၤဝဲလၢပယီၤမး. အဃိန့ၣ် အဝဲန့ၣ် ပကိးဒၣ်လၢ indirect Burmanization မးနီၤ. အဝဲန့ၣ်ကကဲထီၣ်သးတၢ်ခီ မ့ၢ်ဝဲလၢပမ့ၢ်ကွၢ်လၢ 1988 န့ၣ် အဝဲန့ၣ်တၢ်ထီၣ်ပှၢ် 1988 န့ၣ် ပယီၤမၤဝဲ indirect Burmanization န့ၣ်ဖးအါညါမး. ပထံၣ်လၢပှၤကညီဒီးပယီၤန့ၣ် ထီၣ်ပှၢ်လိာ်သး, ထီၣ်ပှၢ်လၢပတဲမးလၢ ပှၤကညီဒီးပယီၤဒီး ထီၣ်ဖိန့ၢ်မါလိာ်သးဒီဒူၣ်ဒီထၢလံ ဘၣ်ဆၣ်န့ၣ် ပတဲမးလၢလီၤဆီဒၣ်တၢ်တၢ်လီၢ်လၢပယီၤအိၣ်စှၤလီၤ, ပတဲမးလၢ pure Karen လၢပှၤကညီကဲးကဲးကျါန့ၣ် ပှၤကညီပအိၣ်ဖှိၣ်ကၠိဖိကျဲးကဲးကျါန့ၣ် ဒီးပထံၣ်လၢ 1988 ဖဲပယီၤကၠိဝဲထီၣ်န့ၣ် ပှၤကညီပှၤကစၢၢ်ခိၣ်ဆ့မိၢ်ဝါန့ၣ် အန့ၢ်ဒီးပယီၤဒီဒူၣ်ညါမ့ၢ်ဧါ. အဃိန့ၣ် နာ်က့လၢတဝီညါဒီးဆိကမိၣ်ကန့ၢ်အါထီၣ်ကဲးလီၤ. မ့ၢ်ဝဲလဲၣ် ပမ့ၢ်ကွၢ်လၢ 1988 န့ၣ် ပယီၤသုးန့ၣ် အကလဲၤဝဲဒၣ်လၢသုးက့ယဲၢ်န့ၣ်မး လဲၤဝဲတတုၤအါဘၣ်. မ့ၢ်ဝဲလဲၣ် ဖဲန့ၣ်ဆၢကတီၢ်န့ၣ် တၢ်လၢသုးက့ယဲၢ်န့ၣ် ကဲပှၤကညီကဲးကဲးလဲၤလဲၤလီၤ. ဒီးခဲခဲန့ၣ် ပထံၣ်လၢယၤလီၤ သုးက့ယဲၢ်န့ၣ် အိၣ်ဒီးပယီၤသုးလၢတၢ်ကိးလၢ BPLA န့ၣ် အိၣ်ဖဲန့ၣ်. အဃိန့ၣ်ဒီး အဝဲန့ၣ် တၢ်ကထီၣ်ဖိန့ၢ်မါဒီးပှၤကညီကစၢၢ်ကျါကလိကျါဖဲန့ၣ် ကအိၣ်လီၤခါဆူညါန့ၣ်. မ့ၢ်ဝဲလဲၣ် တၢ်လၢတၢ်ဒ်တကလုာ်န့ၣ် အတမ့ၢ်လၢအကဝံၤခံသီတသီဘၣ်. ပမ့ၢ်ကွၢ်ယၤလီၤလၢ ပ 98 န့ၣ် အတၢ်န့ၣ် ဖဲ 1988 န့ၣ် တံာ်တာ်ဝဲနံၣ် 20 ဘျဲၣ်ညါမး 20 ဘျဲၣ်ညါအဃိန့ၣ်ဒီး 20 ဘျဲၣ် မးတကးဘၣ် နံၣ် 30 ညါဂၤမးနီၤ. 20 ဘျဲၣ်နံၣ် 30 မးန့ၣ် အတၢ်န့ၣ်က့ၤဘၣ်ဂီၢ်. အဃိန့ၣ် တၢ်တဝီညါန့ၣ် ကတံာ်တာ်လၢအနံၣ် 20 ဘျဲၣ် 30 အတဘၣ်ဘၣ်. လၢန့ၣ်အဃိန့ၣ်ဒီး လၢနံၣ် 40 အဃိန့ၣ် ဘၣ်လၢညါအဃိန့ၣ် ယဆိကမိၣ်ပှၤကညီဖိန့ၣ် Burmanize အဝဲကဲထီၣ်ပယီၤဖးအါညါမးတဝီညါ. အဃိန့ၣ်ဒီး အဝဲအံၤန့ၣ် မ့ၢ်ဒၣ်တၢ်တခါလၢ အဲၣ်ဒိးဟ့ၣ်ခီဟ့ၣ်နီၤမးနီၤ. အဃိန့ၣ် အဝဲန့ၣ် တရူး ခဲခဲန့ၣ် ပဘၣ်ကွၢ်လၢတရူး မ့မ့ၢ်တရူးလၢအတၢ်မိၣ်န့ၢ်သးလီန့ၣ် ကမၤလဲၢ်ထီၣ်ဝဲအတၢ်ပၢတၢ်ပြး ကမၤလဲၢ်ဝဲဒၣ်တၢ်စိတၢ်ကမီၤ အဝဲန့ၣ်တရူး အတၢ်ပၢ မ့မ့ၢ်လၢပယီၤဃီဒုန့ၣ် အတၢ်မိၣ်န့ၢ်သးလီလီၤ အလၢကီၢ်ပယီၤကိးဂၤဒဲးန့ၣ် အသးကဘၣ်လီၤပယီၤ ကဘၣ်အဲၣ်ကီၢ်ပယီၤ အကသး ကဘၣ်ပာ်သးဒီး ယအိၣ်လၢပယီၤကီၢ် ယကဘၣ်မၤန့ၢ်တၢ်လၢပယီၤကီၢ်အဂီၢ် ဒီးထံကီၢ်ဝဲန့ၣ် ကဘၣ်မ့ၢ်ဒ်သိးယထံယကီၢ်မး ခီမီဒီး အကဘၣ်မၤဝဲလၢ Burmanization ကဘၣ်လၢထီၣ်ပှဲၤထီၣ်အဂီၢ်န့ၣ် အကျဲအိၣ်ခံဘိလီၤ. အကဘၣ်ကိးနုာ်လီၤပှၤလၢဝ့ၢ်ပူၤ ပှၤလၢဝ့ၢ်ပူၤမ့ၢ်တဟဲလီၤဘၣ်န့ၣ် အကဘၣ်ဆှၢထီၣ်ပှၤလၢတၢ်ဖီခိၣ်လီၤန့ၣ် ကဘၣ်ဆှၢပှၤလၢအိၣ်တၢ်ချၢသ့ၣ်တဖၣ် ဒီးတဘျီဃီစ့ၢ်ကီးန့ၣ် အဝဲကဘၣ်နီၤဟးထီၣ်စ့ၢ်ကီးပှၤလၢ အဝဲဒၣ်အတတူၢ်လိာ်သးစ့ၢ်ကီး အဝဲန့ၣ်မၤဒၣ်ဝဲန့ၣ် မ့ၢ်တၢ်တခါလၢပယီၤမၤဝဲလၢလၢထီၣ်ပှဲၤထီၣ်မးတဝီညါ ပထံၣ်လၢပပှၤကညီန့ၣ်ဟးထီၣ်လၢ ပထံၣ်လၢပပှၤကညီန့ၣ် ဟးထီၣ်က့ၤလၢကီၢ်ပယီၤဖးအါလံမး ဒီးပှၤကညီဖိလၢအသိးလၢအလဲၤထီၣ်တူၢ်ငါလၢဘီကိးရၢနာ်က့န့ၣ် အမ့ၢ်အကက့ၤလီၤအိၣ်က့ၤလၢအကစၢ်ဒူသဝီနာ်က့န့ၣ် ဆိကမိၣ်တမ့ၢ်လၢအသူၣ်အိၣ်သးအိၣ်ဝဲဒိၣ်ဒိၣ်ဘၣ် အိၣ်ဒၣ်ကက့ၤလီၤဟးက့ၤတဘျီတဘျီလီၤ. ဒီးလၢခါဆူညါနာ်က့န့ၣ် ဘၣ်သ့ၣ်ကအိၣ်လၢဘီကိးကထီၣ်ဖိန့ၢ်မး ဘျီဒီးကသူၣ်က့သးပှၢ် လၢကသံလီၤ ဒီး ကန့ၣ်လီၤမး အဝဲမၤတၢ်အိၣ်သးန့ၣ်လဲၤအဃိန့ၣ် အဝဲမ့ၢ်တၢ်တခါလၢ ပဟ့ၣ်ခီဟ့ၣ်နီၤ မ့ၢ်ဝဲလဲၣ် တၢ်ဒုးတၢ်ယၤလၢ ပှၤမၤဝဲခဲခဲအံၤန့ၣ် အိၣ်ဒၣ်ကထြၢဖးအါညါမးအဃိန့ၣ်ဒီး လၢပှၤကညီဖိအဂီၢ်န့ၣ် ဘၣ်ကွၢ်ဆၢၣ်မဲာ်ဒီးဖးဃးဃ့ညါ အဃိန့ၣ် ပကထံၣ်ဘၣ်ဟဲသိးလၢယတဲမဟါန့ၣ် ခီမီပထံၣ်ဘၣ်ဟဲသိးလၢတၢ်သ့ၣ်တဖၣ်အံၤ ဒ်သိးလၢပှၤနဲၣ်ကဲအီၤသုန့ၣ်လၢ AA န့ၣ် အဝဲသူဝဲတၢ်ကတိၤလၢ confederation အဃိန့ၣ် အဝဲထုးတပျၢ်သးတစဲးဖိ, ဒ်သိးလၢပမ့ၢ်ကွၢ်လၢကိးကၣ်န့ၣ် လၢ MDA န့ၣ် သူဝဲဒၣ်လၢ high degree autonomy, ဒ်သိးလၢ ဝးနာ်က့န့ၣ် သူဝဲတၢ်ကတိၤလၢ autonomy သူတၢ်ကတိၤဘၣ်န့ၣ် ခီမီဒ်သိးလၢအကလုာ်သူၣ်တလီၤမၢ်တဂ့ၤအဂီၢ်န့ၣ် အဝဲန့ၣ်တၢ်သ့ၣ်တဖၣ်န့ၣ် အဝဲမၤဝဲဒၣ်မးအဃိန့ၣ် ပဝဲပှၤကညီဖိဒီးယဆိကမိၣ်ဒီး ပှၤကညီဆူညါဒီးနံၣ် 40 န့ၣ် ပှၤလၢဟးလိာ်တဲ federal democracy ရဲအသံတပူၤလံမး, ဒီးပှၤလၢဟးလိာ်တဲဝဲကီၢ်သူလ့ၤထံသဘျ့ကီၢ်သဘျ့န့ၣ် အသံတပူၤလံ, ဆူညါဒီးနံၣ် 40 န့ၣ်မးနီၤ. အဃိန့ၣ်ဒီး သံတပူၤလံ ဘၣ်ဆၣ်သနာ်က့ဒီး တမ့ၢ်နခူနဝ့ၢ်တအိၣ် နတၢ်ပၢတၢ်ပြးတအိၣ် နပဒိၣ်ပပှၢ်တအိၣ်ဘၣ်န့ၣ် ဆူညါဒီးနံၣ် 40 န့ၣ် ပယီၤန့ၣ် အထံရူၢ်ကီၢ်သဲးန့ၣ် ကဆီတလဲသးတဘျုးပတီၢ်ညါမး, ဒီးတရူးနာ်က့န့ၣ် အဝဲအတၢ်ရဲၣ်တၢ်ကျဲၤန့ၣ် ယဆိကမိၣ်န့ၣ် ကလဲၤထီၣ်လဲၤထီဖးအါညါ ကမၤန့ၢ်ဝဲဖးအါညါမး, တၢ်လၢတၢ်ရဲၣ်တၢ်ကျဲၤတခါခါန့ၣ်မးန့ၣ် တမ့ၢ်လၢအကဝံၤခဲကန့ၢ်ခဲဘၣ်, တဘျီဃီတံာ်တာ်လၢနံၣ် 10 20 30 မးနီၤ. အဝဲန့ၣ်ဒီး အဝဲမ့ၢ်တၢ်တခါလၢပဘၣ်သ့ၣ်ညါ, အဝဲန့ၣ်ဒီး မ့ၢ်တၢ်သး တဲလဲၣ် မ့ၢ်တၢ်တဘျီခီဒီး တမ့ၢ်တၢ်သးခုဘၣ်မး ကဲဝဲတၢ်သးအုးလၢပှၤကညီဖိတၢ်ပၢဆှၢအဂီၢ်ဒီးပၣ်ဝဲလီၤ. အဃိလဲၣ် ပှၤကညီတၢ်ပၢဆှၢဒီးပှဲၤထီၣ် 76 နံၣ်လံ ဘၣ်ဆၣ်သနာ်က့ဒီး အတလဲၤနီတလီၤဘၣ်မးနီၤ. အဃိန့ၣ် အိၣ်ဝဲဒၣ်လီၢ်လီၢ် အိၣ်ဝဲဒၣ်လီၢ်လီၢ်လီၤ. ဒီးဖဲမၤတၢ်ပၢဆှၢမုၢ်နံၤဒီး ပထံၣ်လၢ ပှၤမၤလၤကပီၤဝဲဒၣ်တၢ်ပၢဆှၢမုၢ်နံၤလၢမၤနၢၤပျီမး, နာ်က့မၤနၢၤပျီဒီး အဝဲမ့ၢ်မၤဝဲဒ်သိးလၢပဝ့ၢ် အမ့ၢ်ကၠီမ့ၢ်မၤဝဲဒၣ် federal democracy လီၤန့ၣ် မၤနၢၤပျီန့ၣ်တၢ်လီၤဆီတအိၣ်, အကကဲဒ်သိးလီၢ်လီၢ်လီၤမး ဆိကမိၣ်န့ၣ်, မ့ၢ်လဲၣ်တၢ်လၢကိးလီၤဝဲတဲ history repeat itself ဘၣ်မး, တမ့ၢ်လၢတၢ်လဲၤထီၣ်လဲၤထီထီၣ်ဘၣ်, တၢ်လၢတၢ်ကတိၤ federal democracy ရဲန့ၣ် အလဲၤဒ်သိး ထံထီၣ်ထံလီၤမး တဘျီခီန့ၣ် အထီၣ်တဘျီခီအလီၤအဲၣ်လီၤမး, တၢ်လီၤဆီတအိၣ်ဘၣ်မး. အဃိန့ၣ် တနံၤညါဒီး မ့ၢ်ဒၣ်ယအဲၣ်ခွါအံၤနီၤသုပှဲၤလီၤဝဲန့ၣ်, အဃိန့ၣ် မ့ၢ်တၢ်တခါလၢပဘၣ်ကွၢ်လၢတရူးဝဲတၢ်ရဲၣ်တၢ်ကျဲၤမးနီၤ, တရူးတၢ်ကျဲၤ one belt one road မးဝဲန့ၣ်, အဃိန့ၣ် အမၤဒုးလဲၤထီၣ်ပှဲၤထီၣ်ဒီးဒူၣ် တလဲၤထီၣ်ပှဲၤထီၣ်ဘၣ်ဒီးအိၣ်ဒီးဒူၣ်လံ, အဃိန့ၣ် တရူးန့ၣ်ကဘၣ်စဲးမၤဒီးဒူၣ်န့ၣ်, အဃိန့ၣ်ဒီး လၢကီၢ်ပယီၤဟီဒီး အမၤကလဲၤထီၣ်ပှဲၤထီၣ်န့ၣ် အဝဲ အကဘၣ် control ဝဲဒၣ်, ခီမီန့ၣ် အကဘၣ်ဖီၣ်ဝဲဒၣ်ပယီၤသုးကဘၣ်န့ၢ်, အဖီၣ်ဝဲဒၣ်ပှၤလၢထီဒါပယီၤသုးကဘၣ်န့ၢ်, အဖီၣ်ဝဲဒၣ် မ့ၢ်တဲဒၣ် အဖီၣ်ဝဲမ့ၢ်အီၤလဲၣ်ကဘၣ်န့ၢ်, အဖီၣ် NUG ကဘၣ်န့ၢ်, အဖီၣ်ဝဲဒၣ်ပှၤလၢ တမ့ၢ်ပယီၤပှၤလၢ အဒုးတၢ်လၢအဂၤသ့ၣ်တဖၣ်န့ၣ် ကဘၣ်န့ၢ်မး, ကဘၣ်ဖီၣ်ဝဲကဘၣ်န့ၢ်ခဲလၢာ်န့ၣ် အဝဲကဘၣ်ကဝီၤဝဲပယီၤကီၢ်တဘ့ၣ်န့ၣ် လၢကရံၣ်ဒံၣ်လီၤမး. အဃိန့ၣ် ခဲန့ၣ် ဆီလီၤဝဲဒၣ် အဒိကိယိၤကီၢ်န့ၣ် ပံးဝဲမ့ၢ်န့ၢ်လံလီၤန့ၣ် အတၢ်ကိၢ်တၢ်ဂီၤလီၤစှၤတပူၤမးတရူးန့ၣ် အဃိန့ၣ်ဒုးခဲဒုးမၤဝဲကယီကယီလံမးနီၤ. အဝဲန့ၣ်အဲၣ်ဒိးဟ့ၣ်ခီဟ့ၣ်နီၤသုပှဲၤန့ၣ်လီၤ. တနံၤညါဒုး ပှၤဒိကနၣ်တၢ်ဖိ စံးဘျုးစံးဖှိၣ်သုဒိၣ်မး လၢသုဒိကနၣ်တၢ်မး မၤန့ၢ်အီၣ်ကဲပူၤဒုၣ်ပူၤဒါ.